အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, ပဆၢဂ့ၤဆၢဝါဒီးကွဲမုာ်ဘၣ်သုလၢ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ်လီၤ. တနံၤအံၤ လၢ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်လၢပကဟ့ၣ်ဒုးသ့ၣ်ညါသုကမ့ၢ်ဝဲဒၣ် တၢ်အီဃီထံအတၢ်ကဲဘျုးအဂ့ၢ်သ့ၣ်တဖၣ်န့ၣ်လီၤ. တၢ်လၢဃီသးထံန့ၣ်ဘၣ်နီၤ ပမ့ၢ်အီဝဲဒၣ်န့ၣ် ကဲထီၣ်ဝဲဒၣ် ဒီးတၢ်ကဲဘျုးကဲဖှိၣ်သ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်န့ၣ် အဲၣ်ဒိးတဲပျးန့ၢ်သုန့ၣ်လီၤ. တၢ်လၢကဟ့ၣ်ဒုးသ့ၣ်ညါဘၣ်သု တၢ်အီဃီထံအတၢ်ကဲဘျုးန့ၣ် အိၣ်ဝဲဒၣ်ယဲၢ်ထံၣ်န့ၣ်လီၤ. တၢ်တၢတထံၣ်န့ၣ် ခီဖျိလၢပမ့ၢ်အီဝဲဒၣ်ဃီသးထံအံၤန့ၣ် ပဖံးပဘ့ၣ်သ့ၣ်တဖၣ်န့ၣ် ဂ့ၤဝဲန့ၣ်လီၤ. ပှၤလၢအဖံးဘ့ၣ်ဃ့ထီသ့ၣ်တဖၣ် ဒီးပှၤလၢတၢ်ဖိသွံထီၣ်ဝဲဒၣ်လၢအမဲာ်အသၣ်အလိၤသ့ၣ်တဖၣ်အဂီၢ် ဃီသးထံန့ၣ်မ့ၢ်တၢ်လၢအကဲဘျုးကဲဖှိၣ်ဝဲဒၣ်န့ၣ်လီၤ. ပမ့ၢ်အီဝဲဒၣ်ဃီသးထံန့ၣ် ပဖံးပဘ့ၣ်သ့ၣ်တဖၣ်န့ၣ် ဂ့ၤထီၣ်ဝဲ ဒီးပဖံးပဘ့ၣ်သ့ၣ်တဖၣ်န့ၣ် တဃ့ထီဝဲလၢၤဘၣ်. ဒီးတကးဒံးဘၣ်န့ၣ်ဘၣ်နီၤ တၢ်လၢဃီသးထံန့ၣ် ဒီသဒၢဝဲဒၣ်စ့ၢ်ကီး ပမဲာ်သၣ်အသိသ့ၣ်တဖၣ်သုတအါ ဒီးပမဲာ်သၣ်အသိသ့ၣ်တဖၣ်သုတအိၣ်အဂ့ၢ်အဂီၢ်န့ၣ်လီၤ. အဃိသတးဒီးန့ၣ်နီၤ ပမ့ၢ်ကွၢ်ဝဲဒၣ် လၢစိၤဆၢကတီၢ်ခဲအံၤန့ၣ်ဘၣ်နီၤ တၢ်မၤဃံမၤလၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ပထံၣ်ဘၣ်လၢဃီသးအထံန့ၣ် ပာ်ဝဲဒၣ်ဒီးဘၣ်တၢ်သူဝဲဒၣ်န့ၣ်လီၤ. ဒီးတၢ်ခံထံၣ်တထံၣ်န့ၣ် ဃီထံန့ၣ် မၤလၢပှဲၤဝဲဒၣ်ပမိၢ်ပှၢ်ပထံပနိသ့ၣ်တဖၣ်န့ၣ်လီၤ. တၢ်လၢဃီသးထံန့ၣ် မ့ၢ်လၢ electron ပာ်ဝဲဒၣ်အဃိ ပမိၢ်ပှၢ်အထံနိသ့ၣ်တဖၣ်န့ၣ် လၢပှဲၤဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် တၢ်လၢဃီထံန့ၣ်ဘၣ်နီၤ တမ့ၢ်ဒ်သိးဒီးပအီညီနုၢ်ဝဲဒၣ်ထံလၢ မုၢ်ဆ့ၣ်မုၢ်ဂီၤပအီညီနုၢ်ထံသ့ၣ်တဖၣ်ဘၣ်နီၤ. တၢ်လၢဃီသးထံန့ၣ် တၢ်ဖိလံၤဖိဃၢ်သ့ၣ်တဖၣ်န့ၣ် တအိၣ်ဘၣ်. ဒီးတၢ်လၢဃီသးထံန့ၣ် လၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပာ်ဝဲဒၣ်တၢ်ယဲၢ်ခါဘၣ်နီၤ. ဒီးတၢ်ယဲၢ်ခါအံၤန့ၣ်မ့ၢ်တၢ်မနုၤလဲၣ်န့ၣ် magnesium, sodium, calcium, phosphorus ဒီး potassium သ့ၣ်တဖၣ်န့ၣ်လီၤ. ဒီးပှၤလၢအမၤဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီးန့ၣ် ဒ်သိးမၤပှဲၤထီၣ်က့ၤဝဲဒၣ် ပမိၢ်ပှၢ်အထံနိသ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်အီဝဲဒၣ်ဃီသးထံန့ၣ် အဝဲမၤလၢပှဲၤဝဲဒၣ် ပမိၢ်ပှၢ်ပထံပနိသ့ၣ်တဖၣ်န့ၣ်လီၤ. ဒီးတၢ်သၢထံၣ်တထံၣ်န့ၣ် ဃီသးထံအံၤန့ၣ် မၤဂ့ၤမၤစၢၤပှၤဒ်သိးဒီး ပကဖုဂံၢ်တၢ်အီၤကန့ၢ်ဝဲဒၣ်ဂ့ၤဂ့ၤအဂီၢ်န့ၣ်လီၤ. တၢ်လၢဃီထံန့ၣ် အဝဲဟ့ၣ်မၤစၢၤပှၤလၢ ပကဖုဂံၢ်တၢ်အီၤကန့ၢ်ဝဲဒၣ်ဂ့ၤဂ့ၤအဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢဃီထံန့ၣ်ဘၣ်နီၤ မ့ၢ်လၢတၢ်အီၣ်အယဲၢ်ပာ်ဝဲအဃိန့ၣ်လီၤ. ဒီးအဝဲမၤစၢၤစ့ၢ်ကီးပှၤလၢ acid အသဟီၣ်န့ၣ်လီၤ. ဒီးပှၤလၢအကဖုဂံၢ်တၢ်အီၤတန့ၢ် ဒီးပှၤလၢအကဖုဂံၢ်တၢ်အီၤတကဲထီၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် အဝဲန့ၣ်မၤကိညၣ်ဝဲလၢအချ့န့ၣ်လီၤဘၣ်နီၤ. ဃီသးထံအံၤန့ၣ်န့ၣ် မ့ၢ်တၢ်ကဲဘျုးကဲဖှိၣ်တခါလၢ ပကဖုဂံၢ်တၢ်အီၤကန့ၢ်ညီညီအဂီၢ်န့ၣ်လီၤ. ဒီးတၢ်လွံၢ်ထံၣ်တထံၣ်န့ၣ် အဝဲမၤစှၤလီၤကွံာ်ဝဲဒၣ် ပသွံၣ်ထီၣ်တၢ်ဆါန့ၣ်လီၤ. ပမ့ၢ်ကွၢ်လၢဟီၣ်ခိၣ်ဒီတဘ့ၣ်ညါအံၤအပူၤဘၣ်နီၤ ပှၤကညီလၢအကထိအကလၤန့ၣ် ဘၣ်တူၢ်ဘၣ်ဝဲဒၣ်တၢ်ဆါလၢအမ့ၢ်သွံၣ်ထီၣ်တၢ်ဆါအိၣ်ဝဲဒၣ်န့ၣ်လီၤ. အဃိသတးဒီး တၢ်လၢဃီထံန့ၣ်ဘၣ်နီၤ အဝဲအိၣ်ဝဲဒၣ်ဒီးအတၢ်ဂ့ၤလၢမၤလီၤစှၤကွံာ်ဝဲဒၣ် သွံၣ်ထီၣ်တၢ်ဆါန့ၣ်လီၤ. ဒီးလၢဃီထံအကျါန့ၣ် မ့ၢ်လၢ electron ပာ်ဝဲဒၣ်အဃိ အဝဲမၤဖိးမံလိာ်စ့ၢ်ကီး ပသွံၣ်ပထံန့ၣ်လီၤ. အဃိသတးဒီးတၢ်လၢဃီသးထံန့ၣ် ကြၢးဝဲဒၣ်လၢပကဘၣ်အီအီန့ၣ်လီၤ. တၢ်ယဲၢ်ထံၣ်တထံၣ်ဒီးအကတၢၢ်တထံၣ်န့ၣ် ဃီထံန့ၣ် အဝဲဒီသဒၢဝဲဒၣ်စ့ၢ်ကီး ပနီၢ်ကစၢ်အတၢ်ပှၢ်ထီၣ်ဘၣ်နီၤ. လၢဃီသးထံအကျါန့ၣ်ဘၣ်နီၤ အဝဲဒီသဒၢဝဲဒၣ် ပနီၢ်ကစၢ်အတၢ်ပှၢ်ထီၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲဒီသဒၢစ့ၢ်ကီးဝဲဒၣ် cell လၢအဂံၢ်စၢ်သ့ၣ်တဖၣ်အဂီၢ်, ဒီးတကးဒံးဘၣ်န့ၣ်နီၤ တၢ်ဆါလၢအမ့ၢ် cancer ဒၣ်လဲာ်န့ၣ် အဝဲဒီသဒၢဝဲဒၣ်န့ၣ်လီၤ. ဒီးပမ့ၢ်ကွၢ်လၢဃီသးထံန့ၣ်ဘၣ်နီၤ လၢပတၢ်အိၣ်ဆူၣ်အိၣ်ချ့အဂီၢ်မ့ၢ်ဂ့ၤ မ့ၢ်တၢ်တခါလၢအကြၢးဝဲဘၣ်ဝဲလၢပကဘၣ်အီအီန့ၣ်လီၤ. အဃိသတးဒီးန့ၣ်န့ၣ် ဖဲလၢတၢ်လီၢ်အိၣ်ဝဲဒၣ် တတီၤဂ့ၤတတီၤဂ့ၤ ဖဲဃီသးထံအိၣ်အလီၢ်န့ၣ်ဘၣ်နီၤ ဝံသးစူၤပကြၢးအီအီန့ၣ်လီၤ. အဃိသတးဒီး R2K ပှၤဒိကနၣ်တၢ်ဖိခဲလၢာ် တနံၤအံၤန့ၣ် လၢတၢ်ဟ့ၣ်တၢ်သ့ၣ်ညါနၢ်ပၢၢ်တၢ်ရဲၣ်တၢ်ကျဲၤန့ၣ် တၢ်လၢပဟ့ၣ်ဒုးသ့ၣ်ညါသုလၢအမ့ၢ်ဝဲဒၣ် တၢ်အီဝဲဒၣ်ဃီသးထံအတၢ်ကဲဘျုးအံၤန့ၣ် ယနာ်လၢပှၤဒိကနၣ်တၢ်ဖိသ့ၣ်တဖၣ် ကဒိကနၣ်ဘၣ်ဝဲ ဒီးကလူၤပိာ်ထွဲမၤပိာ်ထွဲဝဲ ဒီးကအီဝဲဒၣ်ဃီသးထံကိးဂၤန့ၣ် မ့ၢ်ပဝဲပတၢ်ဆၢမုၢ်လၢ်န့ၣ်လီၤ. ပစံးဘျုးဘၣ်သုဝဲကိးဂၤလၢ သုအိၣ်ခိးဒိကနၣ်ဘၣ် R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ်လီၤ. မ်သုကပှဲၤဒီး တၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ပတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.